နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဒီဝဲၢ်သ့ၣ်ဖဲအပူၤကွံာ်န့ၣ်ဒီး ပထံၣ်ဘၣ်လၢ video ပူၤအိၣ်တခါ ပှၤဆှၢန့ၢ်ယၤတဘျုးဂၤညါ လၢ video တခါန့ၣ် ပထံၣ်ဘၣ်လၢကၠိတဖျၢၣ် အဝဲဒၣ်မၢဝဲဒၣ်ပှၤကၠိဖိသ့ၣ်တဖၣ်န့ၣ် သးဝံၣ်ဝဲဒၣ်ကီၢ်ကၠီၣ်တဲၣ် Thailand National Anthem အတၢ်သးဝံၣ် ဝံၤဘျီန့ၣ် သးဝံၣ်ဝဲဒၣ် ကီၢ်ကၠီၣ်တဲၣ် ဒီကလုာ်အတၢ်သးဝံၣ်ဝံၤဘျီန့ၣ် အဝဲအိးထီၣ်ကဒီးဝဲဒၣ် မၢကဒီးဝဲဒၣ်ပှၤဖိသၣ်သ့ၣ်တဖၣ်န့ၣ် သးဝံၣ်ကဒီးဝဲဒၣ်လၢပယီၤ ဒီကလုာ်အတၢ်သးဝံၣ်ကဒီး သးဝံၣ်ဝဲဒၣ်န့ၣ်လၢ ကီၢ်ကၠီၣ်တဲၣ်အနီၣ်တယၢ်အမဲာ်ညါ အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် ပှၤဆှၢန့ၢ်ယၤန့ၣ် ယကွၢ်ဒီးယကွၢ် ဒီးယထံၣ်စ့ၢ်ကီးလၢပှၤလၢအကဲယိၤသ့ၣ်တဖၣ်န့ၣ် လဲၤပာ်ဖျါထီၣ်ဝဲဒၣ် အတၢ်ထံၣ်အါဂၤအါမံၤအါဂၤအါမျိုးလီၤ. တဲဝဲဒၣ်ဖးထီဖးယွဲပတီၢ်တုၤလၢ ပာ်ဒ့ၣ်ပာ်ကမၣ်ဝဲဒၣ်ထံကီၢ်ခိၣ်နၢ်သ့ၣ်တဖၣ်န့ၣ် တဲဝဲ သုမ့ၢ်မၤတၢ်ဒ်အံၤန့ၣ် ယံာ်ထီၣ်ယံာ်ထီၣ်န့ၣ် ပယီၤဖိသ့ၣ်တဖၣ်န့ၣ် ကဟဲလိၣ်ထီၣ်ဖးထီၣ် ကဟဲဒံၣ်လီၤ ကဟဲဖးလီၤ ဂုၤထီၣ်ပသီထီၣ်လၢပထံပကီၢ် ကမၤန့ၢ်ကွံာ်ပထံ ကမၤန့ၢ်ကွံာ်ပကီၢ်. အဝဲအံၤန့ၣ် တဲဝဲဒၣ်မ့ၢ်ဝဲဒၣ်တၢ်ကမၤန့ၢ်ထံကမၤန့ၢ်ကီၢ် လၢအလီၤပျံၤလၢအလီၤဘၣ်ယိၣ်ဒိၣ်မးန့ၣ်လီၤ. အဝဲန့ၣ်ဒီး မ့ၢ်ဘၣ်ကွၢ်ကဒီးလၢအဂၤတခါကဒီးလၢယဲယတၢ်ထံၣ်န့ၣ်ဒုး အတၢ်ကမၣ်န့ၢ်အီၤတခါလၢ မၢဝဲဒၣ်ပှၤဖိသၣ်သ့ၣ်တဖၣ်န့ၣ် သးဝံၣ်ဝဲဒၣ် ပယီၤ အထံကီၢ်အနီၣ်တယၢ်တၢ်သးဝံၣ်လၢကီၢ်ကၠီၣ်တဲၣ်ပူၤ တၢ်တခါန့ၣ်ဒုး ယကနၣ်ဒုးအမိၢ်ဒုးတလိၤဘၣ်စဲဃဲၤ တၢ်တခါန့ၣ် အဃိသတးဒီးန့ၣ် ဖဲပှၤဆှၢန့ၢ်ယၤဝံၤဘျီန့ၣ်ဒီး ယဲဒၣ်ယတသ့ၣ်ညါဘၣ် ကၠိတဖျၢၣ်န့ၣ်မ့ၢ်အမံၤဒ်လဲၣ် အအိၣ်တၢ်လီၢ်တၢ်ကျဲဖဲလဲၣ် ယဆိကမိၣ်သးမ့ၢ်အိၣ်ဘူးဘူးဒီး ယအိၣ်တၢ်လီၢ်ဖဲမဲၢ်ဆီးမဲၢ်လမၣ်တၢ်တခွ့ၣ်တၢ်တခီအံၤခါ တမ့ၢ်ဘၣ်နၤဧၢ ပှၤတဂၤတနံၤညါအံၤန့ၣ် Transborder News အဝဲကွဲးဖျါထီၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ အဝဲကွဲးဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢ สั่งปิดศูนย์การเรียนรู้มิตายิ ลอยแพเด็กพม่านับพัน หลังคลิปนักเรียนร้องเพลงชาติพม่าในไทย กลายเป็นไวรัลในสื่อออนไลน์ หวั่นเด็กเคลื่อนย้ายอีกหลายหมื่นได้รับผลสะเทือน จี้นโยบายรัฐ เอาให้ชัด အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢကၠိတဖျၢၣ်ဃီလၢပျဲဝဲဒၣ် ပှၤဖိသၣ်သ့ၣ်တဖၣ်သးဝံၣ်ယိၤအနီၣ်တယၢ်တၢ်သးဝံၣ်ထံကီၢ်တၢ်သးဝံၣ်ဝံၤဘျီ သးဝံၣ်ဝဲဒၣ်ပယီၤအထံကီၢ်နီၣ်တယၢ်တၢ်သးဝံၣ်န့ၣ် ကၠိတဖျၢၣ်န့ၣ် ဘၣ်တၢ်လဲၤပံးဃာ်ဝဲဒၣ်လံ တဲဝဲဒၣ် ဒီးသ့ၣ်ညါဘၣ်က့ၤအမံၤလၢကၠိတဖျၢၣ်န့ၣ် ကိးဝဲဒၣ်လၢ มิตายิ มิตายิ ပှၤသ့ၣ်ဆိကမိၣ်သး နီၢ်ခီနီၣ် มิตา ပှၤတနီၣ် M Y I N T နီၣ် มิต T A R มิตายิ အဝဲန့ၣ်ကိးဝဲဒၣ်အမံၤကန့ၣ် ကၠိတဖျၢၣ်န့ၣ် အတၢ်န့ၣ် ကၠိဒ်အံၤန့ၣ် ပမ့ၢ်ဘၣ်ကွၢ်ကဒါက့ၤလၢဝ့ၢ်မဲၢ်ဆီးန့ၣ် အိၣ်က့ၤ ဒ်သိးဒီးပကိးဝဲဒၣ် CDC အကၠိ ယိၤကိးဝဲဒၣ်လၢ ศูนย์การเรียนรู้ ကၠိယါန့ၣ်န့ၣ်အိၣ် လၢဝ့ၢ်မဲၢ်ဆီး ဒီးလၢသူမှဲခံန့ၣ်အိၣ်စ့ၢ်ကီး သူမှဲခံ အကၠိဒ်န့ၣ်လီၤ. ဘၣ်ဆၣ်သနာ်က့ ကၠိတဖျၢၣ်အံၤန့ၣ် အဘၣ်မနုၤအဃိသတးလဲၣ် လၢဘၣ်တၢ်မၢပှၤလဲၤပံးကွံာ်ဝဲဒၣ် ဟဲသးခီဖျိလၢအဝဲဒ်သိးယတဲမုၢ်ကီၢ်န့ၣ် အိးထီၣ်ဝဲဒၣ်ကီၢ်ကၠီၣ်တဲၣ်တၢ်သးဝံၣ်ဝံၤဘျီန့ၣ်ဒီး သးဝံၣ်ကဒီးဝဲဒၣ်လၢပယီၤတၢ်သးဝံၣ် လၢ online ပူၤန့ၣ် ပှၤအ့ၣ်လိာ်ကျးလိာ်သးကယၢ်ပာ်အဃိသတး လၢတၢ်ပံးကွံာ်ဝဲဒၣ်ကၠိတဖျၢၣ်အံၤန့ၣ် ကဘၣ်ဒိဘၣ်ထံးကဒီးဝဲဒၣ်ပှၤဖိသၣ်သ့ၣ်တဖၣ်လၢထီၣ်ကၠိထီၣ်ကီၢ်ဖဲန့ၣ်အဂၤလၢကယၤ လၢအကထိညါန့ၣ်လီၤ တဲဝဲဒၣ်. အဃိသတးဒီးန့ၣ် Transborder News ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲတနံၤညါအံၤလီၤ ဖဲ 5 9 2024 န့ၣ်လီၤ. တၢ်ကစီၣ်န့ၣ် အဝဲကွဲးဖျါထီၣ်ကဒီးဝဲဒၣ်ဒ်အံၤ တဲဝဲဒၣ်ဖဲလါထီၣ် 5 သီဖဲတၢ်တနံၤညါအံၤ ဖဲ 5 9 2024 န့ၣ်ဒီး အဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ဘၣ်တၢ်သီၣ်ဝံသဲကလၤသကိးဝဲဒၣ် ဒီးတၢ်ဂ့ၢ်တၢ်ကျိၤတခါအံၤစ့ၢ်ကီးလီၤ တဲဝဲဒၣ်တုၤမ့ၢ်လၢပှၤထံၣ်ဘၣ် video တခါန့ၣ် လၢပှၤရၤလီၤပှၤ share လီၤသကိးဝဲဒၣ်လၢ Facebook ပူၤက့ လၢ TikTok အပူၤက့ ဘျီန့ၣ် တဲဝဲဒၣ်ဖဲမဟါတနံၤန့ၣ် ကၠိတဖျၢၣ်အံၤန့ၣ် အိၣ်သူၣ်လီၤဝဲဒၣ်အသးန့ၣ် လၢ สุราษฎร์ธานี สุราษฎร์ธานี อำเภอเมืองสุราษฎร์ธานี လၢ ภาคใต้ တကပၤ အိၣ်ဝဲဒၣ်လၢ สมุทรสาคร လၢ ကီၢ်သီတကပၤဆၢလၢ်ဒံး လၢယိၤကီၢ်တကပၤလီၤ ကိးဝဲဒၣ်လၢ สุราษฎร์ธานี အတၢ်လီၢ် ဖဲန့ၣ်န့ၣ် တဲဝဲဒၣ်ဘၣ်ဃးဒီး ကၠိဂိၤကီၢ်ဂိၤလၢကီၢ်ကၠီၣ်တဲၣ်တကပၤ ပှၤဘၣ်မူဘၣ်ဒါန့ၣ်ဒီး အသုဝဲသ့ၣ်တဖၣ်န့ၣ် လဲၤဝဲဒၣ်လၢကၠိတဖျၢၣ်န့ၣ် လၢ มิตายิ အကၠိပူၤအံၤန့ၣ် ဝံၤဘျီန့ၣ်ဒီး လဲၤသမံသမိးဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ် ဝံၤဘျီန့ၣ်ဒီးမ့ၢ် သ့ၣ်ညါဘၣ်ဝဲဒၣ်တၢ်ဆၢဟဲထီၣ်ကလဲၣ်သ့ၣ်ညါဘၣ်, လဲၤကျးလီၤဝဲဒၣ် signboard ဖးဒိၣ်တဘ့ၣ်န့ၣ် တဲဝဲဒၣ် မ့ၢ်တၢ်ယံာ်အကၠိတခါအံၤန့ၣ် ဘၣ်တၢ်ပံးကွံာ်အီၤလံန့ၣ်လီၤ. အဝဲန့ၣ်ရှဲရှဲကိာ်ဖိလီၤ. ဘၣ်တၢ်ပတုာ်ကွံာ်ဝဲဒၣ်ကၠိတဖျၢၣ်အံၤ အတၢ်ဖံးလိမၤလိ တဲဝဲဒၣ် အတၢ်န့ၣ် လဲၤဃိထံန့ၣ် သ့ၣ်ညါဘၣ်ဝဲဒၣ်လၢမ့ၢ်တၢ်ယံာ်အကၠိတဖျၢၣ်အံၤန့ၣ် တဲဝဲဒၣ်လၢ တဃ့ဝဲဒၣ်အခွဲး ဘၣ်တၢ်သိၣ်တၢ်သီ လၢကဒုးအိၣ်ထီၣ်ကဲထီၣ်ဝဲဒၣ်တၢ်သိၣ်လိအလီၢ် တဘၣ်တၢ်သိၣ်တၢ်သီဘၣ် တဃ့ဝဲဒၣ်အခွဲးနီၣ်ဆိဘၣ် အဃိသတးဒီးန့ၣ် တဲဝဲဒၣ် မ့ၢ်ဝဲဒၣ်တၢ်မၤကမၣ်ဝဲကီၢ်ကၠီၣ်တဲၣ်အတၢ်သိၣ်တၢ်သီ အဃိသတးဒီးန့ၣ် ဘၣ်တၢ်ပံးကွံာ်ဝဲဒၣ်ကၠိတဖျၢၣ်အံၤ ဒုးသ့ၣ်ညါဘၣ် ကိးဒံကိးဂၤန့ၣ်လီၤ. လၢအ signboard ပူၤလဲၤကျးလီၤဃာ်ဝဲဒၣ်န့ၣ် ကွဲးဝဲဒၣ်ကကန့ၣ် အဃိသတးဒီးန့ၣ် ဒ်သိးဒီးယတဲဖဲမုၢ်ကီၢ် ကၠိဒ်အံၤသ့ၣ်တဖၣ်န့ၣ် လၢဝ့ၢ်မဲၢ်ဆီးအိၣ် အိၣ်တဖျၢၣ်ခံဖျၢၣ်ညါ အဃိသတးန့ၣ် လၢအံၤတကပၤဃီဒီး ယဆိကမိၣ်သးလၢပှၤလဲၤဃ့ဝဲဒၣ်အခွဲးဘၣ်တၢ်သိၣ်တၢ်သီမး နမ့ၢ်ဃ့အခွဲးန့ၣ်ဒုး တကမၣ်ဘၣ် ဟ့ၣ်တၢ်သိၣ်လိမၤဒိးန့ၢ် ဘၣ်ဆၣ်သနာ်က့ဒီး ယဆိကမိၣ်သးပတီၢ်တုၤလၢနကမၢ ပှၤသးဝံၣ်ဝဲဒၣ်ကလုာ်ဂၤ national anthem လၢယိၤကီၢ်ပူၤဒီး ယဆိကမိၣ်သး ဘၣ်တဘၣ်တဘၣ်ဘၣ် တန့ၢ်ဘၣ်သ့ ယဆိကမိၣ်ကန့ၣ်မး မ့မ့ၢ်အပတီၢ်လၢကၠိပူၤကီၢ်ပူၤ မ့မ့ၢ်က့လၢနအိၣ်လၢဟံၣ်ပူၤ နမၤလၤကပီၤ နသးဝံၣ်လၢနကစၢ်ဒၢးပူၤတၢ်တခါန့ၣ်ဒုး ယဆိကမိၣ်လၢတၢ်ကီတၢ်ခဲတအိၣ်ဘၣ်. အဃိသတးဒီးန့ၣ် တၢ်ဂ့ၢ်တၢ်ကျိၤတခါန့ၣ်ဒီး ဒ်သိးဒီး အဟးထီၣ်လၢ media အပူၤန့ၣ် ခါခါအံၤဒုးဘၣ်တၢ်ပံးကွံာ်ဝဲဒၣ်လံ မ့ၢ်တၢ်ယဲၢ်အကၠိတဖျၢၣ်အံၤန့ၣ် အဃိသတးဒီးန့ၣ် တချုးလၢတၢ်ဂ့ၢ်တၢ်ကျိၤလၢကဘၣ်တၢ်လဲၤပံးဝဲဒၣ်ဒံးဘၣ်န့ၣ် အဝဲဒၣ်ဘၣ်ဃးဒီးကၠိကီၢ်တၢ်မၤလိမၤဒိးအပှၤဘၣ်မူဘၣ်ဒါ လၢအအိၣ်ဝဲဒၣ်လၢ สุราษฎร์ธานี သ့ၣ်တဖၣ်န့ၣ်ဒီး ဟ့ၣ်လီၤဝဲဒၣ်ပှၤဘၣ်မူဘၣ်ဒါ တဘျုးဂၤညါ အမံၤအသၣ်ယကိးပၠးနာ်က့ တမ့ၢ်လၢသုကသ့ၣ်ညါဘၣ် မ့ၢ်လဲၤကွၢ်ကွၢ်ကၠိတဖျၢၣ်န့ၣ်ထံ တဲဝဲဒၣ် အအိၣ်သူၣ်လီၤအသးကကအံၤ ကၠိတဖျၢၣ်န့ၣ် မ့ၢ်တၢ်ယဲၢ်အကၠိတဖျၢၣ်အံၤန့ၣ် အိၣ်သူၣ်လီၤကဒီးဝဲဒၣ်အသးလၢ အဝဲဒၣ် college တဖျၢၣ်အပူၤ ကိးဝဲဒၣ် Surat Thani College of Technology အပူၤတဘျီကဒီး မ့မ့ၢ်လၢ Surat Thani College of Technology တခါန့ၣ် တၢ်တခါန့ၣ်ဒုးကဲပဒိၣ်အကၠိလီၤ. ဘၣ်တၢ်သိၣ်ဘၣ်တၢ်သီမုၢ်မုၢ်နီၢ်နီၢ်လီၤ. ဘၣ်ဆၣ်သနာ်က့ဒီး လၢအပူၤန့ၣ် အိၣ်ဝဲဒၣ်ဒီးတၢ်မၤလိအလီၢ်တတီၤအံၤ learning center တတီၤအံၤစ့ၢ်ကီး ဘၣ်ဆၣ်သနာ်က့အ learning center မ့ၢ်တၢ်ယဲၢ်တခါအံၤန့ၣ်ဒီး အဝဲဒၣ်တဖိးသဲစးန့ၢ်အီၤဘၣ်. အဃိသတးဒီးန့ၣ် ပှၤဘၣ်မူဘၣ်ဒါလဲၤ သမံသမိးကွၢ်ဝဲဒၣ်ဝံၤဘျီန့ၣ်ဒီး ဒ်သိးဒီးယတဲန့ၣ်လီၤ တၢ်အဆၢဟဲဖျါထီၣ်ဝဲ မၢပှၤပံးကွံာ်ဝဲဒၣ် မ့ၢ်တၢ်ယဲၢ် မ့ၢ် MY မ့ၢ်တၢ်ယဲၢ်တဖျၢၣ်အံၤ အတၢ်မၤလိအလီၢ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ပှၤလၢအမၤတၢ်ကစီၣ်သ့ၣ်တဖၣ်န့ၣ်ဒီး လဲၤမၤတၢ်ကစီၣ်အိၣ်တနီၤစ့ၢ်ကီး ဒီးသ့ၣ်ညါဘၣ်ဝဲဒၣ်လၢကၠိဝဲအံၤန့ၣ် ခီဖျိလၢတဃ့ဝဲဒၣ်တၢ်ခွဲးတၢ်ယာ် လၢ ကဒုးသ့ၣ်ညါပဒိၣ်ဘၣ်မး လၢကဲဝဲဒၣ်တၢ်သိၣ်လိမၤလိအလီၢ်န့ၣ် ကမၣ်ဝဲဒၣ် တၢ်သူၣ်ထီၣ်ကၠိ အလံာ်ကီၢ်ကၠီၣ်တဲၣ် အလံာ်တၢ်နဲၣ်လီၤနီၣ်ဂံၢ် 12 ဘၣ်ဃးဒီးတၢ်ဖံးလိမၤလိအဂ့ၢ်အကျိၤအံၤန့ၣ် မၤကမၣ်ဝဲဒၣ်နီၣ်ဂံၢ် 12 အတၢ်သိၣ်လိနဲၣ်လိအံၤ အဝံသးစူၤ အတၢ်နဲၣ်လီၤအံၤန့ၣ်လီၤ. အဃိသတးဒီးန့ၣ် အဝဲပှၤမၤတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲတဲဝဲဒၣ်ဒ်သိးဒီး မ့ၢ်တၢ်ယဲၢ်အကၠိအံၤန့ၣ် လၢကီၢ်ကၠီၣ်တဲၣ်ပူၤန့ၣ် အိၣ်ဝဲဒၣ်ဒ်အံၤန့ၣ် ခဲလၢာ် 63 ဖျၢၣ်ညါ ခီပညီန့ၣ် ကအိၣ်ဝဲဒၣ်ယဆိကမိၣ်သးကစးထီၣ်ဝဲဒၣ်လၢကံၢ်မဲန့ၣ် ကဟဲလီၤဝဲဒၣ် တဆီတဆီလၢမဲၢ်ဟီၣ်ကစီၤ လီၤဝဲဒၣ်လၢတၢ် ကလီၤဝဲဒၣ်လၢ ကၣ်ကၠနဘူရံ ရၣ်ကၠဘူရံ လီၤလီၤလီၤကတၢၢ်ဝဲဒၣ်လၢ စူရၣ်ထါနံၤန့ၣ် တဲဝဲကၠိဒ်အံၤန့ၣ် အိၣ်ဝဲဒၣ်ခဲလၢာ် 63 ဖျၢၣ်ညါ ဒီးအ 63 ဖျၢၣ်အကျါအံၤန့ၣ် မ့ၢ်အဖိးသဲစးပှဲၤဖျၢၣ်လဲၣ် တဖိးဘၣ်ပှဲၤဖျၢၣ်လဲၣ်ဒီး ပတဲတဘၣ်ဘၣ်. ဘၣ်ဆၣ်သနာ်က့ဒီး မ့မ့ၢ်ဒ်သိးဒီး မ့ၢ်တၢ်ယဲၢ်တခါအံၤန့ၣ်ဒုး တဖိးသဲစးဘၣ် အဃိသတးဒီး ဘၣ်တၢ်လဲၤပံးကွံာ်ဝဲဒၣ်န့ၣ်လီၤ. အဃိသတးဒီးန့ၣ် တၢ်ဂ့ၢ်တၢ်ကျိၤန့ၣ်ဒုး ပှၤမၤတၢ်ကစီၣ်တဲဝဲဟဲသးန့ၣ် ဟဲသးဝဲဒၣ်လၢ အဝဲဒ်သိးဒီးပထံၣ်ဘၣ်လၢ online ပူၤ ပှၤရၤလီၤဝဲဒၣ်ဖိသၣ်သ့ၣ်တဖၣ်သးဝံၣ်တၢ်န့ၣ်လီၤ. လၢတၢ်မဲာ်ညါန့ၣ်ဒီး သးဝံၣ်ဝဲဒၣ်ယိၤ ประเทศไทย รวมเลือดเนื้อชาติเชื้อไทย သးဝံၣ်ဝဲဒၣ်ကန့ၣ်ဝံၤဘျီန့ၣ်ဒီး တၢ်ကၠိဖိပာ်ပာ်ဂုာ်ဒၣ်လၢပယီၤကျိာ်ဒ် ယကနၣ်ယကမၢကမၣ်က့ၤနၤ အဃိသတးဒီး ဟဲသးခီဖျိလၢတၢ်ဂ့ၢ်တခါန့ၣ်လီၤ တဲဝဲ ပှၤမ့ၢ်တ post လီၤ ပှၤမ့ၢ်တ share လီၤဝဲဒၣ်လၢ social media ပူၤဘၣ်ဒုး ဘၣ်တဘၣ်ကၠိတဖျၢၣ်န့ၣ် ကအိၣ်မူအိၣ်ဂဲၤဘၣ်ဒံး ဟဲသးခီဖျိလၢပှၤစုချ့တနီၤလဲၤရှဲလီၤဝဲဒၣ်ကန့ၣ်န့ၣ်ဒီး ဒီးကၠိတဖျၢၣ်ဒီး အဝဲဒၣ်တလဲၤဃ့ကဒီးဝဲဒၣ်အခွဲးယံၢ်ဘၣ်ဘျီ အကျဲပကတၢၢ်လိာ်ဝဲဒၣ်ဖဲဖဲန့ၣ်န့ၣ် အကျဲကတၢၢ်လိာ်ဝဲဒၣ်ဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ပှၤတနီၤနီၤန့ၣ်ဒုး အဝဲတဲဝဲဒၣ်ကကအံၤ ဘၣ်ဃးဒီးတၢ်လဲၤပံးဝဲဒၣ်ကၠိတဖျၢၣ်အံၤန့ၣ်ဒီး ကကဲထီၣ်ဝဲဒၣ်တၢ်ကီတၢ်ခဲ လၢပှၤဖိဒံဖိသၣ် အမိၢ်အပၢ်ဟဲဖံးတၢ်ဟဲမၤတၢ်လၢ สุราษฎร์ธานี သ့ၣ်တဖၣ်န့ၣ် ပှၤကညီလၢအကထိ လၢအကလးဂၤညါအဖိအလံၤသ့ၣ်တဖၣ်တမၤလိဘၣ်တၢ်လၢၤဘၣ်. မ့မ့ၢ်ကကန့ၣ်န့ၣ် ကမၢထီၣ်လၢကၠိပဒိၣ်ကၠိဒီးပှၤတတူၢ်လိာ်စ့ၢ်ကီးဘၣ်. အဃိသတးဒီးန့ၣ်ဒီး ကၠိတနီၤနီၤန့ၣ်ဒီး ပှၤပှဲၤလံ ပှၤတတူၢ်လိာ်အသုဝဲသ့ၣ်တဖၣ်ဖိကၠိဘၣ် အိၣ်ကၠိဒ်အံၤသ့ၣ်တဖၣ်အံၤလီၤ. တဲဝဲဒၣ်လၢအသုဝဲသ့ၣ်တဖၣ် အဖိအလံၤန့ၢ်မၤလိဘၣ်တၢ်န့ၣ် အဃိသတးန့ၣ်ဒီး မၤတဘၣ်ဘၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီးကဲထီၣ်ဝဲဒၣ်အသးလံ ဒီးပှၤလဲၤသံကွၢ်စ့ၢ်ကီးဝဲဒၣ်ပှၤ ကိးဝဲဒၣ် Labour Protection Network ကိးဝဲဒၣ်လၢ LPN အခိၣ်တဂၤ မံၤဝဲဒၣ်လၢ สมพงษ์ สระแก้ว အဝဲ ဒုးကဲထီၣ်ဝဲဒၣ်တၢ်ထံၣ်စ့ၢ်ကီးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ဘၣ်ဃးဒီးတၢ်ပံးကွံာ်ဝဲဒၣ် မြစ်သာယိပ် အကၠိတခါအံၤစ့ၢ်ကီး အဝဲတဲဝဲဒၣ်န့ၣ်ဒုး ကဟဲသးခီဖျိလၢပဒိၣ်အဝဲဘၣ်ဃးဒီးပှၤ တၢ်သိၣ်လိနဲၣ်လိ တၢ်ကူၣ်ဘၣ်ကူၣ်သ့အမုၢ်ကျိၤဝဲၤကွာ်သ့ၣ်တဖၣ် ကပျုၢ်ပိာ်ဝဲဒၣ် social media အခံဒီး အဝဲဒၣ်တလူၤဃိထံတၢ်လီၤတံၢ်လီၤဆဲးဘၣ်အဃိ ပံးဝဲဒၣ်ကၠိတဖျၢၣ်အံၤလီၤ. အဝဲတဲဝဲဒၣ် สมพงษ์ สระแก้ว န့ၣ် အဝဲတဲဝဲဒၣ်အနီၢ်ကီၢ်န့ၣ် ဒ်သိးဒီးသးသ့ၣ်ညါန့ၣ် မြစ်သာယိပ် အကၠိတဖျၢၣ်အံၤန့ၣ် အသုဝဲဂုာ်ကျဲးစၢး ပတံထီၣ်ဝဲဒၣ် ဒ်သိးဒီးကဘၣ်တၢ်သိၣ်တၢ်သီကစီဒီ ဘၣ်ဆၣ်သနာ်က့န့ၣ် တဲဝဲဒၣ်လဲၤသးလၢပှၤဟံးစုနဲၣ်ကျဲအီၤတအိၣ်ဘၣ်, ပှၤလၢကစံၣ်န့ၢ်အီၤတၢ်ဂ့ၢ်တၢ်ကျိၤ ဒ်သိးဒီးကထီၣ်ဘၣ်ဝဲဒၣ် အတၢ်ဂ့ၢ်တၢ်ကျိၤန့ၣ် ကထီၣ်ဘၣ်ဝဲဒၣ်လၢတၢ်ဖီခိၣ် ဒ်သိးဒီးကကဲထီၣ်ဘၣ်ကၠိအဂီၢ်န့ၣ်ဒီး ပှၤစံၣ်န့ၢ်အီၤတၢ်ဂ့ၢ်တၢ်ကျိၤသ့ၣ်တဖၣ်တအိၣ်လီၤတံၢ်လီၤဆဲးဘၣ်အဃိန့ၣ် အတၢ်န့ၣ်ကဘှၢန့ၢ်အီၤတဲဝဲ, တုၤမ့ၢ်လၢကဘှၢန့ၢ်အီၤဘျီဒီး အဂ့ၢ်အကျိၤလဲၤဖျါထီၣ်ကဒီးလၢ social media ကကအံၤဘျီဒီးတၢ် အဝဲပကတၢၢ်လိာ်ဝဲဒၣ်န့ၣ် အဝဲန့ၣ်ဒီး สมพงษ์ အဝဲ LPN ပှၤဘၣ်မူဘၣ်ဒါခိၣ် တဲဖျါထီၣ်ဝဲဒၣ်ကကန့ၣ်န့ၣ်လီၤ. အဝဲန့ၣ် နီၢ်ကီၢ်န့ၣ် တၢ်ကစီၣ်န့ၣ်ဒုးကွဲးအိၣ်တ့ၢ်ဒံးတစဲးဖိညါအဃိဒီး ယကနၣ်ဃီ တဘၣ်ထွဲဘၣ်ဃးလိာ်သးအါအါလၢၤဘၣ်အဃိဒီး ယဆိကမိၣ်လၢယကတဲပျးကညီတံၤသကိးန့ၣ်ပှဲၤပှဲၤအံၤလီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါ video ခီန့ၣ် ယဟးဃုတဘၣ်လၢၤဘၣ်. ယဟးဃုတဘၣ်လၢၤဘၣ် အိၣ်လၢပှၤ copy က့ၤဝဲဒၣ်ခံကထၢထၢသၢကထၢထၢ ပှၤဖိးလီၤပှၤမၤလီၤဝဲဒၣ်ဒီးလံာ်မဲာ်ဖျၢၣ်သ့ၣ်တဖၣ်အကထၢရးမးအဃိသတးဒီး ယဃုမ့ၢ်ဘၣ်ယကဖိးလီၤတွဲပျးကွၢ် မ့ၢ်တဘၣ်ဘၣ်ခီဒုးမၤတဘၣ်ဘၣ်. အဝဲန့ၣ်ဒီး မြစ်သာယိပ် အကၠိ learning center တခါ လၢဘၣ်တၢ်လဲၤပံးကွံာ်ဝဲဒၣ်အတၢ် အတၢ်ဂ့ၢ်န့ၣ်ဒုးဟဲသးခီဖျိလၢ အသးဝံၣ်ဝဲဒၣ်ကီၢ်ကၠီၣ်တဲၣ် မ့မ့ၢ်လၢကီၢ်ကၠီၣ်တဲၣ်အထံကီၢ်အတၢ်သးဝံၣ်န့ၣ်ဒုးတကမၣ်ဘၣ်. အဝဲပလဲၤတပျ့ၤဝဲဒၣ်ဒီးပယီၤအတၢ်ဘျီ အတၢ်ကမၣ်န့ၢ်အီၤလၢတၢ်တခါန့ၣ်လီၤ ယဆိကမိၣ်သး. အဃိသတးဒီးန့ၣ်ဒီး ပှၤကၠီၣ်တဲၣ်ဖိအသွံၣ်အထံလၢအဲၣ်ထံအဲၣ်ကီၢ်သ့ၣ်တဖၣ်တူၢ်လိာ်ဝဲဒၣ်တန့ၢ်ဘၣ်. အဃိသတးဒီးန့ၣ် ကဲထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤ အပတီၢ်တုၤလၢဘၣ်ပံးကွံာ်ဝဲဒၣ်အကၠိတဖျၢၣ်အံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး. ธงชาติและเพลงชาติไทย เป็นสัญลักษณ์ของความเป็นไทย เราจงร่วมใจยืนตรงเคารพธงชาติ ด้วยความภาคภูมิใจในเอกราช และความเสียสละของบรรพบุรุษไทย เคารพธงชาติ